နံၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါယအိၣ်ဒီးတၢ်ကစီၣ်လၢကဲထီၣ်သးလၢကီၢ်အမဲရကၤတစဲးဖိ ယအဲၣ်ဒိးဒုးသ့ၣ်ညါတမူတကိးန့ၣ်လီၤ. ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်ကိးဝဲဒၣ် js100.com နီၤ, အဝဲဒၣ်ကွဲးလီၤဝဲဒၣ်ဖဲမုၢ်ဂီၤ 7 နၣ်ရံၣ် 49 ပနံးန့ၣ်လီၤနီၤ. တၢ်ဆၢကတီၢ်တနံၤညါအံၤမ့ၢ်ဝဲဒၣ် 4 ဃိး 2019 နီၤ, လၢတၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ်ကွဲးဝဲဒၣ်ဒ်အံၤ, เกิดเหตุกราดยิงที่ห้างวอลมาร์ทในรัฐเท็กซัสของอเมริกา နီၤ, တဲဝဲဒၣ်လၢ ပှၤခးလိာ်သးနီၤ, တၢ်ခးလိာ်သးကဲထီၣ်ဝဲဒၣ်လၢ Walmart နီၤ, လၢကီၢ်အမဲရကၤလၢ Texas State န့ၣ်လီၤ. အဝဲဒၣ်ကွဲးဝဲဒၣ်ဒ်အံၤနီၤ, Greg Abbott နီၤ, အဝဲဒၣ်ကဲဝဲဒၣ် Texas State ခိၣ်န့ၣ် ပာ်ဖျါထီၣ်လၢတၢ်ကစီၣ်ပူၤတဲဝဲဒၣ် တၢ်ခးလိာ်သးတဘျီညါအံၤန့ၣ် ပှၤသံဝဲဒၣ်ခဲလၢာ်န့ၣ် အဂၤ 20, ဒီးပှၤဘၣ်ဒိဝဲဒၣ်န့ၣ်ခဲလၢာ်န့ၣ် 26 ဂၤ နီၤ, ဒီးပၣ်ဃုာ်စ့ၢ်ကီးဒီးဖိသၣ် 4 နံၣ်, ဝံသးစူၤ 4 လါတဂၤန့ၣ်လီၤ. ပှၤလၢအခးတၢ်န့ၣ် အမံၤဝဲဒၣ်လၢ Patrick Crusier နီၤ, အသးအိၣ်ဝဲဒၣ် 21 နံၣ် နီၤ, အဝဲဒၣ် ခးဝဲဒၣ်ပှၤကညီလၢ Walmart နီၤ, လၢအဝဲဒၣ်တၢ်လီၢ်န့ၣ် ဝ့ၢ်န့ၣ်ကိးဝဲဒၣ်လၢ El Paso, El Paso နီၤ, လၢ Texas State နီၤ, ကဲဝဲဒၣ်ဝ့ၢ်တဝ့ၢ်လၢအဘူးတၢ်လိာ်သးဒီးကီၢ် Mexico န့ၣ်လီၤနီၤ. Mexico အကီၢ်န့ၣ်လီၤ. တၢ်ဂ့ၢ်န့ၣ်ကဲထီၣ်ဝဲဒၣ်သးဖဲအနၣ်ရံၣ် 10 လၢမုၢ် 6 နံၤ ခီပညီလၢအမဲရကၤအနီၣ်ထိၣ်နီၤ, လၢမုၢ် 6 နံၤအနၣ်ရံၣ် 10 န့ၣ်, အဃိသတးဒီးန့ၣ် တဲဝဲဒၣ်ဖဲန့ၣ်ဆၢကတီၢ်ခါန့ၣ်နီၤ, ပှၤလၢအလဲၤဟးဝဲဒၣ်လၢ Walmart အပူၤခဲလၢာ်န့ၣ် ပှၤကညီကအိၣ် 3000 ဃၣ်ဃၣ်ညါ နီၤ, ပှၤသ့ၣ်တဖၣ်န့ၣ်ဒီးလဲၤတၢ်ဂ့ၢ်အါဂၤအါမံၤမ့ၢ်နီၤ, တနီၤကလဲၤဆှၢစ့ တနီၤကလဲၤပှ့ၤတၢ်, တနီၤနီၤကလဲၤအီၣ်မ့ၤအီထံသ့ၣ်တဖၣ်. အဃိသတးဒီးန့ၣ် ပှၤကူပှၤကညီသ့ၣ်တဖၣ်န့ၣ် ဟးလ့ထီၣ်လ့လရာ်မး, အဃိသတးဒီးန့ၣ် တဲဝဲဒၣ် ဖဲလၢအဝဲဒၣ် ပှၤလၢအခးတၢ်တဂၤန့ၣ်နီၤ, Patrick Crusius တဂၤန့ၣ် အဝဲဒၣ်ခးတၢ်ဝံၤအလီၢ်ခံဘျီန့ၣ် ပကီၢ်သ့ၣ်တဖၣ်န့ၣ် ချ့ဒူၣ်ချ့ဒံးက့လီၤ ဖီၣ်အီၤချုး နီၤ, လၢတၢ်ဆၢကတီၢ် 6 ပနံးဒၣ်လဲာ်အတီၢ်ပူၤန့ၣ်လီၤ. အဃိသတးဒီးန့ၣ် ဖဲတၢ်ဖီၣ်အီၤတဘျီညါအံၤန့ၣ် ပှၤတယာ်ဝဲဒၣ် နီၤ, ပှၤဝဲအံၤန့ၣ် ကဘၣ်ထွဲဘၣ်ဃးလိာ်သးဒီးပှၤလၢ အတ ပကတဲယလဲၣ် ပှၤသးဟ့ကလုာ်ဂၤသ့ၣ်တဖၣ်အသွံၣ် ကအိၣ်ဘၣ်ဖုးလၢပှၤတဂၤန့ၣ်အပူၤ နီၤ, ဘၣ်မတၤလဲၣ် လၢကီၢ်အမဲရကၤန့ၣ် အါတက့ၢ်တၢ်လၢအကဲထီၣ်သးန့ၣ် ပှၤဝါဖံးသ့ၣ်တဖၣ်န့ၣ်မ့ၢ်နီၤ, တမ့ၢ်ပတဲဆါပှၤဝါဖံးဘၣ်နီၤ, အါဒၣ်တၢ်တက့ၢ် ပှၤသ့ၣ်တဖၣ်န့ၣ် အဲၣ်လီၤအစၢၤ အဲၣ်လီၤအသွဲၣ်, အဃိသတးဒီးန့ၣ် အကွၢ်ပှၤဖံးဒ်သိးဒီးပှၤတမုာ်ဘၣ်, အကွၢ်ပှၤသူဖံးတမုာ်ဘၣ်, အကွၢ်ကလုာ်ဂၤတမုာ်ဘၣ်, အခီပညီန့ၣ် အမဲရကၤကဘၣ်ဒိၣ်စိ အသုဝဲအတၢ်တီၢ်အတၢ်ထံၣ်အတၢ်ပာ်သးဒ်န့ၣ်, အဃိသတးဒီးန့ၣ် အဝဲဒၣ် မၤထီၣ်ဝဲဒၣ် ပကတဲတ့ၢ်မးလၢ ဒုးကဲထီၣ်ဝဲဒၣ်တၢ်အၢတၢ်သီတၢ်သံတၢ်ပှၢ်, ပှၤသံ အဂၤ 20 ညါလၢတၢ်တဘျီညါအံၤန့ၣ်လီၤ. အဃိသတးဒီးန့ၣ် ဖဲန့ၣ်ခါန့ၣ်ဒီး ပကီၢ်လၢအဝဲဒၣ် လၢတၢ်လီၢ်ဝဲန့ၣ် လၢဝ့ၢ်ဖဲတခါဃီလၢယဖးဖျါထီၣ်မုၢ်ကီၢ်အပူၤ ကိးဝဲဒၣ်ဝ့ၢ် El Paso န့ၣ် အဝဲဒၣ် tweet လီၤဝဲဒၣ်လၢ Twitter နီၤ, ပကီၢ်ဖဲန့ၣ်န့ၣ် tweet လီၤဝဲဒၣ်လၢ တဲဝဲဒၣ်လၢလိၣ်ဘၣ်ဝဲဒၣ်ပှၤလၢကလဲၤမၤဟ့ၣ်မၤဘူၣ်လီၤအသွံၣ် နီၤ, မ့ၢ်လၢပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်အိၣ်ခိးဝဲဒၣ်ကါလၢကလဲၤမၤစၢၤအီၤန့ၣ် တၢ်ဆၢကတီၢ်ယံာ် 2 နၣ်ရံၣ်ညါ ယံာ် 2 နၣ်ရံၣ်ညါအဃိသတးဒီး တနီၤန့ၣ် အသွံၣ်ဟးထီၣ်အါ, အဃိသတးဒီးန့ၣ် လိၣ်ဘၣ်ဝဲဒၣ်တၢ်မၤစၢၤလၢသွံၣ်န့ၣ်လီၤ. ဒီးဖဲပှၤဝ့ၢ်ဖိဖဲ El Paso နၢ်ဟူဝဲဒၣ် တၢ်ကလုၢ်နီၤ ပှၤ post လီၤဝဲဒၣ်လၢ Twitter ဒ်န့ၣ်ဝံၤဘျီန့ၣ် တဲဝဲဒၣ်လဲၤမၤဘူၣ်လီၤမးအသွံၣ်အါအါဂီၢ်ဂီၢ်န့ၣ်လီၤ. လဲၤမၤဘူၣ်လီၤဝဲဒၣ်သွံၣ်လၢပှၤလၢအဘၣ်ဒိဘၣ်ထံးသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်လၢအလီၤသူၣ်အုးသးအုးဖးဒိၣ်တဘျီကဒီး လၢကီၢ်အမဲရကၤပူၤ လၢတၢ်ခးသံလိာ်သးကဲထီၣ်ဒ်အံၤန့ၣ်လီၤ. အပူၤကွံာ်န့ၣ် ပနၢ်ဟူဘၣ်တလီၢ်လီၢ်လံ တလီၢ်လီၢ်လံ. အဃိသတးဒီးန့ၣ်ဒီး ပထံၣ်ဘၣ်ပှၤသံအဘျီသ့ၣ်တဖၣ်အဘျီလီၤ. တဘျီတဘျီန့ၣ် ပှၤသံလၢအဆံ တနီၤဒီးသံနွံဂၤဃိးဂၤအိၣ် အဃိသတးဒီးန့ၣ်ဒီး မ့ၢ်ဝဲဒၣ် တၢ်ကစီၣ်တခါလၢပကတဲတ့ၢ်မးလၢတလီၤမံသူၣ်မံသးဒိၣ်ဒိၣ်ဘၣ်. အဃိသတးဒီးပဝဲဒၣ်ပပှၤကလုာ်ပှၤကညီ ဒီးပဖံးပညၣ်တလီၤဂာ်ဒီးပှၤဝါဖံးဘၣ်. အဃိသတးဒီး ပဆၢမုၢ်လၢ်လၢသုကပူၤဒုၣ်ပူၤဒါ ဘၣ်မတၤဒ်လဲၣ် တၢ်လၢပဘၣ်နၢ်ပၢၢ်ဒီးတၢ်လၢပသမၢတသ့ဘၣ်န့ၣ် ပှၤဝါဖံးဖိဒ်သိးယတဲမုၢ်ကီၢ်န့ၣ် အဲၣ်လီၤအကလုာ် အကလုာ်ကဘၣ်ဒိၣ်စိ ပှၤဒ်န့ၣ်အသွံၣ်န့ၣ် အိၣ်လၢပှၤဝါဖံးဖိအါဂၤအကျါ ဒီးပထံၣ်ဘၣ်လၢကီၢ်ခိၣ် Donald Trump နာ်က့န့ၣ် ယဆိကမိၣ်သးလၢတကွၢ်ဒ်န့ၣ်ဒိၣ်ဒိၣ်စ့ၢ်ကီးဘၣ်. ဘၣ်ဆၣ်နာ်က့ဒီးခီဖျိလၢအဝဲကဲကီၢ်ခိၣ် အဃိသတးဒီး ကအိၣ်မူဝဲဒၣ်ကကန့ၣ်ဖျါဖျါဒီး မၤဝဲဒၣ်တသ့စ့ၢ်ကီးဘၣ်. အပူၤကွံာ်န့ၣ် ပထံၣ်ဘၣ်လံ အဝဲဒၣ်ကီၢ်ခိၣ် Donald Trump န့ၣ် အဝဲဒၣ်ဂဲၤဝဲဒၣ် ဘျီၣ်အခၢၣ်စး ပကိးလၢ စီၤစီၤ သ့ၣ်တဖၣ် အပိာ်မုၣ်လၢအဟဲလၢထံဂၤကီၢ်ဂၤ လၢကလုာ်ဂၤအသွံၣ်အထံပၣ်န့ၣ် ဂဲၤဝဲဒၣ်တဘျီညါလံ. အဃိသတးဒီးပှၤတြီအီၤလဲၤလူၤဘံဘၣ်ဃးဒီးတၢ်ဂ့ၢ်တခါအံၤ အဃိသတးန့ၣ်ဒီး အဝဲအံၤန့ၣ် မ့ၢ်တၢ်ကစီၣ်တခါနီၤ လၢအဲၣ်ဒိးဒုးသ့ၣ်ညါ ဒုးနၢ်ဟူတမူတကိးသ့ၣ်တဖၣ် လၢတၢ်တနံၤညါအံၤန့ၣ်လီၤ. ကတိၤပာ်ပာ်စၢၤပှဲၤအံၤလီၤ. တၢ်ဘျုးလီၤ.